ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. တနံၤညါအံၤန့ၣ် မ့ၢ်ဝဲဒၣ် September ထီၣ်ဝဲဒၣ် 2 သီလံ, ဒီးတနွံညါအံၤန့ၣ် လၢပဝဲလၢအိၣ်လၢအမဲရကၤသ့ၣ်တဖၣ်န့ၣ် ပအိၣ်ဝဲဒၣ်ဒီး long weekend နီၤ. ပအိၣ်ဝဲဒၣ်ဒီးအဝဲန့ၣ် နွံကတၢၢ်လၢအဖးထီ ခီဖျိဝဲဒၣ်လၢ Labor Day နီၤ, အကဲဝဲဒၣ်ပှၤမၤတၢ်ဖိအမုၢ်နံၤလီၤဘၣ်ဝဲဒၣ်လၢ Monday အဃိန့ၣ်လီၤ. ဒီပုၢ်ဝဲၢ်သ့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ် ကီၢ် India ဒၣ်ဝဲပျၢ်လီၤဝဲဒၣ် rocket လၢလဲၤထီၣ်ဝဲဒၣ်လၢမူပျီပူၤန့ၣ်လီၤ. အဃိန့ၣ် ဖဲလၢအဝဲန့ၣ်ထံကီၢ်တနီၤဒၣ်ဝဲန့ၣ် အိၣ်ဝဲဒၣ်ဒီးတၢ်ဒုးတၢ်ယၤဒီး ကွၢ်ဆၢၣ်မဲာ်ဝဲဒၣ်တၢ်ဖှီၣ်တၢ်ယာ်ဒီး တၢ်လီၤဆံးလီၤစှၤဆၢကတီၢ်န့ၣ် ထံကီၢ်တနီၤဒၣ်ဝဲန့ၣ်နီၤ လဲၤထီၣ်လဲၤထီဝဲဒၣ် အဘူးကတၢၢ် ပမ့ၢ်ကွၢ်ဝဲဒၣ်န့ၣ်နီၤ India မ့ၢ်ဝဲဒၣ်ထံကီၢ်ဖးဒိၣ်တဘ့ၣ်ဒီး ကီၢ်ပယီၤလၢအမ့ၢ်စ့ၢ်ကီးဝဲဒၣ် Asia ထံကီၢ်တဘ့ၣ်ဒၣ်လဲာ်န့ၣ်နီၤ လၢ ဘၣ်တၢ်ပၢဝဲဒၣ်အီၤလၢ British နီၤ, ဘၣ်တၢ်ပၢဝဲဒၣ်အီၤလၢ English ဒၣ်ဝဲန့ၣ် ဒ်သိးသိးလီၤ. ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢ English ဒၣ်ဝဲန့ၣ်နီၤ ဟ့ၣ်လီၤက့ၤဝဲဒၣ်တၢ်သဘျ့ဝံၤအလီၢ်ခံနီၤ ကီၢ် India မ့ၢ်ဂ့ၤ ကီၢ်ပယီၤမ့ၢ်ဒုးန့ၢ်က့ၤဝဲဒၣ်တၢ်သဘျ့ဝံၤအလီၢ်ခံန့ၣ်နီၤ ထံကီၢ်လၢအမ့ၢ်လဲၤထီၣ်လဲၤထီန့ၣ် တၢ်ထိၣ်တတြီၤကွၢ်န့ၣ် India ဒၣ်ဝဲလဲၤထီၣ်လဲၤထီဒိၣ်န့ၢ်ဒံးဝဲဒၣ် ကီၢ်ပယီၤဒ်န့ၣ်လီၤ. ဒီးအဝဲသ့ၣ်တနံၤညါအံၤန့ၣ် တၢ်ပျၢ်လီၤဝဲဒၣ် rocket ဝဲအံၤ ပကကွၢ်စးကွၢ်ဝဲဒၣ်အဂ့ၢ်အကျိၤတစဲးနီၤ. ဒီး India ဒၣ်ဝဲန့ၣ်နီၤ ပျၢ်လီၤဝဲဒၣ် first space mission နီၤ, mission အဆိကတၢၢ်လၢအလဲၤထီၣ်ဝဲဒၣ်လၢမူပျီပူၤ လၢ Saturday နီၤ မုၢ်ဘူၣ်အနံၤဒၣ်ဝဲ, ဒီးကလဲၤထီၣ်ဝဲဒၣ်လၢမုၢ်နီၤ အခီၣ်ထံးနီၤ. ဘၣ်မနုၤဃိလဲၣ် တၢ်လၢမုၢ်အပူၤန့ၣ် ပှၤလဲၤတသ့နီတဂၤနီတဘျီနီတစဲး ကဲထီၣ်တသ့ဘၣ်. ခီဖျိလၢမုၢ်န့ၣ်မ့ၢ်ဝဲဒၣ်တၢ်သဝံကိၢ်လိာ်ဖးဒိၣ်လၢအကဲဝဲဒၣ် gas ball နီၤ, လၢအမ့ၢ်ဒၣ်မ့ၣ်အူနီၤ အကိၢ်ဒိၣ်တလၢအဃိန့ၣ် မုၢ်န့ၣ် နလဲၤလၢအခီၣ်ထံးဒၣ်လဲာ်န့ၣ် ဘၣ်မ့ၢ်ဝဲဒၣ်အမံၤလၢ်လၢအကကွဲၢ်လီၤနီၤ. နကလဲၤဘူးဝဲဒၣ်လၢမုၢ်အခီၣ်ထံးဒီး နကလဲၤလၢမုၢ်အပူၤန့ၣ် ကဲထီၣ်ဝဲဒၣ်တသ့ဘၣ်. ဘၣ်ဆၣ်ဒီးမ့ၢ်ဝဲဒၣ်အဆိကတၢၢ်တဘျီလၢနီၤ ကီၢ် India ဒၣ်ဝဲန့ၣ်နီၤ ပျၢ်လီၤဝဲဒၣ် spaceship ဒၣ်ဝဲ လၢလဲၤထီၣ်ဝဲဒၣ်လၢအဝဲန့ၣ် မုၢ်အခီၣ်ထံးန့ၣ်လီၤနီၤ. ဒီး spaceship ဝဲတဘ့ၣ်န့ၣ် ကိးဝဲဒၣ် Aditya L1 နီၤ. အဃိန့ၣ် အမံၤနီၤ spaceship ဝဲအံၤန့ၣ် အိၣ်စ့ၢ်ကီးဝဲဒၣ်ဒီးအမံၤ, ဒီးအမံၤမ့ၢ်ဝဲဒၣ် Aditya L1 န့ၣ်လီၤနီၤ. ဒီး Aditya L1 ဒၣ်ဝဲန့ၣ် ဘၣ်တၢ်ပျၢ်လီၤဝဲဒၣ်လၢ Sriharikota Space Center လၢအဝဲဒၣ်လၢ ကီၢ်လၤသူကီၢ်အကလံၤထံးဒၣ်ဝဲ, ဒီးအဝဲကလဲၤထီၣ်ဝဲဒၣ်န့ၣ် ကစီၤစိဝဲဒၣ်ဒီး ဟီၣ်ခိၣ်ဖျၢၣ်န့ၣ် အမံၤလၢ 93,000 နီၤ, ကစီၤစိဝဲဒၣ်ဒီးအမံၤလၢ 93,000, sorry, 30,000 ဒၣ်ဝဲလၢဟီၣ်ခိၣ်နီၤ. မ့မ့ၢ်ဝဲဒၣ်လၢအ kilometer န့ၣ် မ့ၢ်ဝဲဒၣ် 1,500 kilometer ဒၣ်ဝဲ, ဒီး Aditya L1 ဝဲအံၤန့ၣ်နီၤ တၢ်ပျၢ်လီၤဝဲဒၣ်အီၤလဲၤထီၣ်ဝဲဒၣ် successful နီၤ, စံးတၢ်န့ၣ် ကဲထီၣ်လိၣ်ထီၣ်ဝဲဒၣ်. ဘၣ်မနုၤဃိလဲၣ်နီၤ, တၢ်ကပျၢ်လီၤဝဲဒၣ် spaceship တဘ့ၣ်တဘ့ၣ်လၢကလဲၤထီၣ်လၢမူပျီန့ၣ် တမ့ၢ်ဒၣ်တၢ်ညီဘၣ်, လိၣ်ဝဲဒၣ်ကျိၣ်စ့လၢအကကွဲၢ်လၢအကကွဲၢ်သ့ၣ်တဖၣ်, ဒီးထီၣ်ဘးဝဲဒၣ်လၢအကဘီဒၣ်လဲာ်သ့တကးဒံးဘၣ်န့ၣ်နီၤ, တၢ်ပျၢ်လီၤဆၢကတီၢ်န့ၣ် တလဲၤထီၣ်ဘၣ်ဘျီးဘၣ်ဒါ ဟးဂီၤဝဲဒၣ်ဒီးလီၤတဲာ်က့ၤဝဲဒၣ်ဒ်န့ၣ် ကဲထီၣ်ဝဲဒၣ်သ့နီၤ. ဘၣ်ဆၣ်ဒီးနီၤ ကီၢ် India တၢ်ပျၢ်လီၤဝဲဒၣ် spaceship တဘျီညါအံၤန့ၣ်နီၤ ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဒီး spaceship ဝဲအံၤန့ၣ်နီၤ ဘၣ်တၢ်အိၣ်ဝဲဒၣ်ဒီး equip ဝဲဒၣ်ဒီး seven payloads နီၤ, payload စံးတၢ်န့ၣ်နီၤ တၢ်နွံမံၤလၢကမၤလိဝဲဒၣ်မုၢ်န့ၣ်လီၤ. ဒီး sun's corona နီၤ, corona စံးတၢ်န့ၣ်နီၤ မုၢ်အကဝီၤဒၣ်ဝဲနီၤ, မုၢ်အကဝီၤဒၣ်ဝဲလၢအယဲၢ်ဆဲးလိာ်သးနီၤ, အကဝီၤဒၣ်ဝဲဖဲန့ၣ်နီၤ, အဝဲကမၤလိဝဲဒၣ်, မ့ၢ်ဝံၤန့ၣ်နီၤ chromosphere နီၤ, မုၢ်အကပၤဒၣ်ဝဲ မူခိၣ်ကလံၤသီဂီၤအိၣ်ဝဲဒၣ်ဒ်လဲၣ်, photosphere သ့ၣ်တဖၣ်ဒီး solar wind နီၤ, ကလံၤလၢအကဲထီၣ်ဝဲဒၣ်ခီဖျိလၢ မုၢ်အတၢ်လဲၤတရံးသးမ့ၢ်ဂ့ၤနီၤ, အဝဲန့ၣ် India Space Research Organization ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်နီၤ အဝဲသ့ၣ်ပျၢ်လီၤဝဲဒၣ်နီၤ spaceship တဘ့ၣ်န့ၣ် တံာ်တာ်ဝဲဒၣ် 1 နၣ်ရံၣ်ဘျဲၣ်နီၤ, 1 နၣ်ရံၣ်ဘျဲၣ်ဃၣ်ဃၣ်အပူၤညါန့ၣ်နီၤ အဝဲသ့ၣ်ပျၢ်လီၤဝဲဒၣ် ကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီး spaceship ဝဲအံၤန့ၣ်နီၤ အဝဲကတရံးဝဲဒၣ် မုၢ်နီၤ က orbit နီၤ စံးတၢ်န့ၣ်ကတရံးဝဲဒၣ် ဒီး India First Solar Observatory နီၤ ကကဲဝဲဒၣ် ကီၢ် India ဒၣ်ဝဲ အတၢ်ကွၢ်မၤလိဝဲဒၣ်မုၢ်အဆိကတၢၢ်တဘျီနီၤ လၢကမၤလိဝဲဒၣ် မုၢ်ဒီးဟီၣ်ခိၣ်နီၤ အတၢ်ဒ့စၢၤဝဲအံၤဒီး မုၢ်ဝဲန့ၣ် အတၢ်ဟူးတၢ်ဂဲၤအိၣ်ဝဲဒၣ်ဒ်လဲၣ်နီၤ. ဒီး satellite ဝဲအံၤန့ၣ်နီၤ ကလဲၤအိၣ်ဝဲဒၣ်လၢအဝဲန့ၣ် တၢ်ဖးဖီန့ၣ် အသီ 125 သီညါန့ၣ်လီၤ. အဝဲကလဲၤအိၣ်ဝဲဒၣ်လၢမူပျီပူၤ ဒီးကကဲဒၣ်ဒ်သိး space station နီၤ တခါနီၤ မူပျီသန့တခါ လၢကအိၣ်ဝဲဒၣ်လၢ မုၢ်အဃၢၤထံနီၤ တမ့ၢ်လၢအကဘူးပသ့ဘၣ်. ဘၣ်မနုၤဃိလဲၣ် မ့ၢ်ဘူးပသ့န့ၣ်နီၤ spaceship ဝဲအံၤလီၤပှဲၤကွံာ်လီၤနီၤ. မုၢ်န့ၣ် ပအိၣ်လၢအယံၤမးန့ၣ် ကိၢ်ဝဲဒၣ်တဘၢဘၢညါန့ၣ် ဆိကမိၣ်စၢ်ကွၢ်နီၤ ပလဲၤထီၣ်လၢမုၢ်အခီၣ်ထံးန့ၣ် ကသ့လၢကျဲဒ်လဲၣ်. အဃိသတးန့ၣ် ကအိၣ်စီၤစိဝဲဒၣ်မုၢ် ဘၣ်ဆၣ်ဒီးကမ့ၢ်ဝဲဒၣ်တၢ်လီၢ်လၢအဘူးထီၣ်ဝဲဒၣ်လၢ အကွၢ်ဝဲဒၣ်မုၢ်ဒီးမၤလိဝဲဒၣ်တၢ်ကသ့အဂီၢ်န့ၣ်လီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ spaceship အဆိကတၢၢ်တဘ့ၣ်နီၤ လၢအလဲၤထီၣ်ဝဲဒၣ်နီၤ လၢမုၢ်လၢကမၤလိဝဲဒၣ်မုၢ်နီၤ. ဒီးအဝဲအံၤန့ၣ်နီၤ လါအီကူး 23 သီနီၤ Historic Voyage to Uncharted Territory နီၤ အဝဲတၢ်ပျၢ်လီၤစ့ၢ်ကီးဝဲဒၣ်နီၤ အဝဲန့ၣ် မူပျီ တၢ်ပျၢ်လီၤစ့ၢ်ကီးဒၣ် rocket လၢလဲၤထီၣ်ဝဲဒၣ်လၢမူပျီပူၤနီၤ. အဃိန့ၣ်နီၤ ကီၢ် India တဝဲန့ၣ် အဝဲကျဲးစၢးဝဲဒၣ်လၢကလဲၤထီၣ်ဝဲဒၣ်လၢမူပျီပူၤအခီၣ်ထံးကတၢၢ်တဘျီန့ၣ် လၢ 2019 တဝဲနီၤ ဘၣ်ဆၣ်ဒီးတကဲထီၣ်လိၣ်ထီၣ်ဘၣ်နီၤ. ခဲအံၤန့ၣ်နီၤ အဝဲသ့ၣ်နီၤ ပျၢ်လီၤဝဲဒၣ်ဆူညါတဘျီအံၤနီၤ ကလဲၤမၤလိဝဲဒၣ်မုၢ်န့ၣ် ကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်နီၤ ပှၤဟီၣ်ခိၣ်ဖိသ့ၣ်တဖၣ်နီၤ အတၢ်မၤတဝဲနီၤ ကိးမုၢ်နံၤဒဲးန့ၣ် အဝဲသ့ၣ်ကျဲးစၢးဝဲဒၣ်လၢ ကဃုသ့ၣ်ညါအါထီၣ်ဝဲဒၣ်လၢမူပျီပူၤန့ၣ် တၢ်မနုၤသ့ၣ်တဖၣ်အိၣ်လဲၣ်မ့ၢ်ဧါနီၤ. လၢပျၢၤလၢပျၢၤလၢကစၢၢ်န့ၣ် မူပျီပူၤန့ၣ်နီၤ တၢ်မနုၤအိၣ်လဲၣ်န့ၣ် ပှၤတသ့ၣ်ညါခဲလၢာ်ဘၣ်နီၤ. ဘၣ်မနုၤဃိလဲၣ်နီၤ ကစၢ်ယွၤတ့လီၤတၢ်ခဲလၢာ်ခဲဆ့န့ၣ် ဟီၣ်ခိၣ်ဖိတသ့ၣ်ညါဝဲဒၣ်ခဲလၢာ်ဘၣ်နီၤ. ဆိကမိၣ်ဝဲဒၣ်လၢကအိၣ်ထဲဒၣ်မုၢ်လါဒီးဆၣ်လီၤနီၤ တၢ်လၢပထံၣ်သ့ၣ်တဖၣ် ဘၣ်ဆၣ်ဒီးမူပျီပူၤန့ၣ် မူဖျၢၣ်သ့ၣ်တဖၣ်အိၣ်ဝဲဒၣ်အါမးဒီး ဆၣ်သ့ၣ်တဖၣ်န့ၣ် အကရူၢ်အိၣ်ဝဲဒၣ်အါမးစ့ၢ်ကီးနီၤ. ဒီးမုၢ်န့ၣ်အကဲဝဲဒၣ်နီၤ တၢ်လီၢ်ခၢၣ်သးတခါနီၤ. အဃိန့ၣ်နီၤ ပသ့ၣ်ညါဒ်မ့ၢ်ဒၣ် universe နီၤ စံးတၢ်န့ၣ်နီၤ မ့ၢ်ဝဲဒၣ် မူခိၣ်ဟီၣ်ခိၣ်တခါဘၣ်ဆၣ်ဒီးနီၤ ပှၤတနီၤနီၤတဲဒၣ်လၢမူပျီန့ၣ် တၢ်အိၣ်အါဒိၣ်န့ၣ် ဒ်ဘၣ်သ့ၣ်သ့ၣ်န့ၣ် ကအိၣ်စ့ၢ်ကီးဝဲဒၣ်လၢ မူဖျၢၣ်လၢတၢ်သးသမူအဂၤအိၣ်သ့ၣ်တဖၣ်နီၤ. ဘၣ်ဆၣ်ဒီးပတသ့ၣ်ညါဘၣ် ဘၣ်မနုၤဃိလဲၣ် ယွၤစုတၢ်ဘၣ်တ့န့ၣ်မ့ၢ်တၢ်ဒိၣ်တၢ်မုၢ်မ့ၢ်ဧါနီၤ. တံာ်တာ်ဝဲဒၣ်လၢအနံၣ်လၢအကထိသ့ၣ်တဖၣ်လၢပဝဲဟီၣ်ခိၣ်ဖိကမၤလိဝဲဒၣ်တဆီတဆီလီၤနီၤ. အဃိန့ၣ် အဝဲန့ၣ်မ့ၢ်ဒၣ်တနံၤညါအံၤနီၤ ကီၢ် India တဝဲန့ၣ် launch ဝဲဒၣ်နီၤ ပျၢ်လီၤဝဲဒၣ်နီၤ အဝဲန့ၣ် spaceship တဘ့ၣ်အံၤနီၤ လဲၤထီၣ်ဝဲဒၣ်လၢမူပျီပူၤန့ၣ်လီၤနီၤ. မ့ၢ်တၢ်လၢအလီၤသူၣ်ပိၢ်သးဝးဝဲဒၣ်တမံၤန့ၣ်လီၤ. Okay နီၤ ဒီပုၢ်ဝဲၢ်ဝဲအံၤန့ၣ်မ့ၢ်ဒၣ်တၢ်ကစီၣ်တၢတမံၤဒီးခဲအံၤန့ၣ် ဖဲလၢကီၢ် India တဝဲန့ၣ်နီၤ ပျၢ်လီၤဝဲဒၣ်နီၤ ပျၢ်လီၤဝဲဒၣ် spaceship လဲၤထီၣ်လၢမူပျီပူၤဆၢကတီၢ်န့ၣ် ကီၢ်အမဲရကၤပူၤန့ၣ်နီၤ တၢ်ဟူထီၣ်သါလီၤဝဲဒၣ်တမံၤ လၢအမ့ၢ် sorry လၢအမ့ၢ်ဝဲဒၣ်လၢနီၤ တၢ်စံးဝဲဒၣ်လၢအဝဲန့ၣ် Joe Biden တဝဲနီၤ Joe Biden တဝဲန့ၣ်နီၤ အဝဲ တၢ်ထံၣ်န့ၢ်ဝဲဒၣ်လၢ email နီၤ secret email နီၤ သူဝဲဒၣ် email နီၤ သ့ၣ်တဖၣ်လၢမံၤလၢအလီၤဆီ မံၤလၢအခူသူၣ်သ့ၣ်တဖၣ် ဒီးကဲထီၣ်ဝဲဒၣ်နီၤ တၢ်လီၤသံကွၢ်လၢ Joe Biden တဝဲန့ၣ် ပာ်ခူသူၣ်မတၤဒ်လဲၣ်. ဘၣ်မနုၤဃိလၢအဘၣ်မၤခူသူၣ်ခူလ့ၤတၢ်ဒီးလၢ ဘၣ်မၤခူသူၣ်ခူလ့ၤတၢ်ဒီးသူဝဲဒၣ် email လၢအခူသူၣ်သ့ၣ်တဖၣ်လဲၣ်နီၤ. အဃိသတးန့ၣ် ပကကွၢ်ဝဲဒၣ်တၢ်ဂ့ၢ်ဝဲအံၤတစဲးန့ၣ်လီၤ. Joe Biden's fake names in email နီၤ ဝဲန့ၣ် ယကပာ်ထီၣ်န့ၢ်ဝဲဒၣ်သု title တစဲးဖိနီၤ. ကဲနီၤ Joe Biden တဝဲန့ၣ် သူဝဲဒၣ်နီၤ fake names နီၤ မံၤလၢအတမ့ၢ်တတီသ့ၣ်တဖၣ်လၢ email န့ၣ်လီၤ. Email န့ၣ်မ့ၢ်ဝဲဒၣ် တၢ်ဆှၢဝဲဒၣ်လံာ်လၢလီၢ်ကျိၤဖီ လီၢ်ကျိၤပူၤနီၤ. စံးတၢ်န့ၣ် ပကွဲးလံာ်ဒီးပဆှၢလၢ email နီၤ အိၣ်ဒီး email address ဒီးသုကသ့ၣ်ညါလီၤအါတက့ၢ်န့ၣ်. ဒီးတၢ်တမံၤလၢပသ့ၣ်ညါကိးဂၤဒဲးန့ၣ်နီၤ ပှၤတဂၤလၢအမ့ၢ်သူဝဲဒၣ်မံၤကးကီးနီၤ မံၤလၢအတမ့ၢ်တတီဘၣ်န့ၣ် အါတက့ၢ်မနုၤလဲၣ်. အါတက့ၢ်မ့ၢ်ဒၣ်လံာ်တၢ်လီတၢ်လီဘၣ်မ့ၢ်ဧါနီၤ. မ့တမ့ၢ်န့ၣ် မ့ၢ်ဝဲဒၣ်လၢအဲၣ်ဒိးပာ်ခူသူၣ်ဝဲဒၣ်တမံၤမံၤမ့ၢ်ဧါနီၤ. အဃိသတးန့ၣ် Joe Biden တဝဲအံၤန့ၣ် ဘၣ်မနုၤဃိလၢအသူဝဲဒၣ် email လၢအမံၤကးကီး အမံၤလၢအသူသ့ၣ်တဖၣ်အံၤလဲၣ်. မ့ၢ်အဆါအီၣ်ဝဲဒၣ်အမဲရကၤဧါ, ဒီးမ့ၢ်အဆါအီၣ်ဝဲဒၣ်တၢ်ခူသူၣ်သ့ၣ်တဖၣ်န့ၣ်ဧါနီၤ. ကဲထီၣ်ဝဲဒၣ်တၢ်သံကွၢ်ဒီးတၢ်စံးဝဲဒၣ်နီၤ အဝဲန့ၣ် လၢအပူၤကွံာ်တနံၤဒၣ်ဝဲန့ၣ်နီၤ ဟံၣ်ဝါနီၤ အဝဲန့ၣ် ကီၢ်ခိၣ်လီၢ်လံၤလၢအမ့ၢ်ဝဲဒၣ် Barack Obama ဒၣ်ဝဲနီၤ အဝဲတဲဝဲဒၣ်လၢနီၤ အဝဲန့ၣ် Joe Biden ဝဲအံၤန့ၣ်နီၤ နတဘၣ်ဆိကမိၣ်ဆံးစ့ၢ်ကီးတဂ့ၤနီၤ အဲၣ်ဒိးစံးတၢ်န့ၣ်နီၤ တၢ်လၢတၢ်စိတၢ်ကမီၤန့ၣ် မၤဘျီၣ်ဝဲဒၣ်ပှၤမဲာ်ချံသ့နီၤ အဃိသတးန့ၣ် နတဘၣ်ဆိကမိၣ်ဆံးစ့ၢ်ကီးဝဲဒၣ်လၢအဝဲတမၤတၢ်ဒ်အံၤသ့ၣ်တဖၣ်တဂ့ၤနီၤ ဒီး ဖဲအံၤန့ၣ်နီၤ တၢ်စံးဝဲဒၣ်လၢ President Record Act နီၤ စံးတၢ်န့ၣ် ကီၢ်ခိၣ်ဒၣ်ဝဲအတၢ်မၤနီၣ်မၤဃါနီၤ အတၢ်သိၣ်တၢ်သီတၢ်ဘျၢဖီခိၣ်န့ၣ် Obama ဒၣ်ဝဲန့ၣ် အိၣ်ဝဲဒၣ်လၢနံၣ်သီအသီ 30 ဒၣ်ဝဲ လၢကဟ့ၣ်လီၤဝဲဒၣ် email သ့ၣ်တဖၣ်လၢတၢ်ထံၣ်န့ၣ်မ့ၢ်ဂ့ၤ မ့တမ့ၢ်ဘၣ်ဒီး ကတဲဝဲဒၣ်လၢတဟ့ၣ်လီၤဘၣ်ဝဲဒၣ်မ့ၢ်ဂ့ၤနီၤ စံးတၢ်န့ၣ်နီၤ တၢ်ထံၣ်န့ၢ်ဝဲဒၣ်နီၤ Joe Biden ဒၣ်ဝဲနီၤ အ email ဒၣ်ဝဲနီၤ လၢအဆှၢဝဲဒၣ်ကအိၣ်ဝဲဒၣ် 5000 ဃၣ်ဃၣ်ညါနီၤ email 5000 ဃၣ်ဃၣ်ညါ ဒီး email သ့ၣ်တဖၣ်န့ၣ် သူဝဲဒၣ်မံၤလိာ်ကွဲအကလုာ်ကလုာ်နီၤ တသူဝဲဒၣ်အကစၢ်အမံၤနီၢ်ကီၢ်ဘၣ် တနီၤန့ၣ်နီၤ သူဝဲဒၣ်မံၤလိာ်ကွဲလၢအမ့ၢ်ဝဲဒၣ် Robin Ware, Robert L. Peters, J.R.B. Ware, Salty, the big guy နီၤ ဒ်န့ၣ်သ့ၣ်တဖၣ် ဒီးမုၢ်ကပတဲဝဲဒၣ်နီၤ တၢ်လၢကီၢ်ခိၣ်တဂၤလၢ်လၢ်ဒၣ်ဝဲန့ၣ် အိၣ်ဝဲဒၣ်ဒီးအတၢ်ဘျၢဒၣ်ဝဲလၢ email ဒၣ်ဝဲန့ၣ်နီၤ အမ့ၢ်တအဲၣ်ဒိးပျၢ်လီၤဝဲဒၣ်ဒီး အဝဲန့ၣ်တၢ်ဟ့ၣ်ဝဲဒၣ်အီၤ တၢ်သိၣ်တၢ်သီတၢ်ဘျၢဒီသဒၢဝဲဒၣ်လၢတပျၢ်လီၤဝဲဒၣ်ဘၣ်န့ၣ်သ့ အဃိသတးန့ၣ်နီၤ ဖဲလၢ Obama ဒၣ်ဝဲ ကဲကီၢ်ခိၣ်အစိၤဒၣ်ဝဲန့ၣ် Joe Biden န့ၣ် မ့ၢ်ဝဲဒၣ်ကီၢ်ခိၣ်ခံဂၤတဂၤမ့ၢ်ဧါနီၤ အဃိသတးန့ၣ် ခဲအံၤန့ၣ် တၢ်ထံၣ်န့ၢ်ဝဲဒၣ်နီၤ email လၢအပူၤကွံာ်နီၤ လၢ Obama စုပူၤဒၣ်ဝဲ ဖဲလၢ Joe Biden ကဲဒံးဝဲဒၣ်ကီၢ်ခိၣ်ခံဂၤတဂၤအဆၢကတီၢ်န့ၣ် အဝဲဆှၢဝဲဒၣ် email သ့ၣ်တဖၣ်န့ၣ် ကအိၣ်ဝဲဒၣ် 5000 ဃၣ်ဃၣ်ညါ ဒီးဆှၢဝဲဒၣ်လၢမံၤကီၢ်ကးမံၤအတူၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် Obama ဒၣ်ဝဲန့ၣ် မ့ၢ်အကဟ့ၣ်ဝဲဒၣ်တၢ်ပျဲလၢတၢ်ကပျၢ်လီၤဝဲဒၣ် email သ့ၣ်တဖၣ် မ့တမ့ၢ်တဟ့ၣ်ဘၣ်န့ၣ်လီၤ. ဒ်န့ၣ်အသိး Joe Biden စ့ၢ်ကီးန့ၣ်နီၤ မ့ၢ်အကဟ့ၣ်ဝဲဒၣ်တၢ်ပျဲလၢ email သ့ၣ်တဖၣ်အံၤန့ၣ် တၢ်ကပျၢ်လီၤဧါ မ့တမ့ၢ်တပျၢ်လီၤဧါဘၣ်လဲၣ်န့ၣ်လီၤ. ဒီးစံးတၢ်န့ၣ် email သ့ၣ်တဖၣ်အံၤအပူၤန့ၣ် တၢ်ကွဲးအိၣ်ဝဲဒၣ်ဒ်လဲၣ်ဒီး အဝဲဆှၢဝဲဒၣ်တၢ်မနုၤလဲၣ်န့ၣ် ပှၤတသ့ၣ်ညါဒံးဘၣ်. ဘၣ်ဆၣ်ဒီး ပှၤကိးဂၤဒဲးဆိကမိၣ်ဝဲဒၣ်လၢ တုၤမ့ၢ်လၢနဘၣ်ဆှၢ email အိၣ်ဒီးမံၤကီၢ်ကးလၢ မံၤလၢအတမ့ၢ်တတီဒံးဘၣ်ဒီး ကဘၣ်မ့ၢ်ဝဲဒၣ် Joe Biden ဒၣ်ဝဲန့ၣ် ပာ်ခူသူၣ်ဝဲဒၣ်တၢ်တမံၤမံၤန့ၣ်လီၤ. ဒီးတၢ်စံးဝဲဒၣ်လၢနီၤ Joe Biden အဖိခွါနီၤ လၢအမ့ၢ်ဝဲဒၣ် Hunter Biden ဒၣ်ဝဲနီၤ အဝဲအံၤန့ၣ်မ့ၢ်ဒၣ် Joe Biden အဖိခွါနီၤ Hunter Biden ဒၣ်ဝဲန့ၣ် တၢ်စံးဝဲဒၣ်လၢ တၢ်ဃိထံသ့ၣ်ညါစ့ၢ်ကီးဝဲဒၣ်လၢအဝဲဒိးန့ၢ်ဘၣ်ဒၣ်စ့အကကွဲၢ် 20 နီၤ 20 million နီၤ အဃိသတးန့ၣ် စ့အကကွဲၢ် 20 ဝဲန့ၣ် အဝဲလဲၤဒိးန့ၢ်ဝဲဒၣ်လၢကျဲဖဲလဲၣ်ဖဲလဲၣ်န့ၣ် တၢ်ဃိထံသ့ၣ်ညါဝဲဒၣ်အီၤ ဒီးတၢ်စံးဝဲဒၣ်လၢနီၤ အဝဲဒၣ်ဝဲန့ၣ် ဒိးန့ၢ်ဝဲဒၣ်စ့သ့ၣ်တဖၣ် ဟဲဝဲဒၣ်လၢတရူးအိၣ်တနီၤ ဟဲဝဲဒၣ်လၢအဝဲန့ၣ် Ukraine အိၣ်တနီၤဒီး Russia အိၣ်တနီၤ အဃိသတးန့ၣ်နီၤ လၢ email သ့ၣ်တဖၣ်အပူၤတနီၤန့ၣ်ဒီး တၢ်စံးဝဲဒၣ်လၢပာ်ဖျါဝဲဒၣ်လၢနီၤ Joe Biden ဒၣ်ဝဲကွဲးဝဲဒၣ်တၢ်န့ၣ်နီၤ တဲဝဲဒၣ်လၢ တဘၣ်ပျဲဝဲဒၣ်ပှၤ ကဒုးသ့ၣ်ညါ ကပာ်ဖျါလၢအဝဲပာ်ဃုာ်ဝဲဒၣ်န့ၣ်တဂ့ၤ ဒ်န့ၣ်မ့ၢ်ဂ့ၤပာ်ဝဲဒၣ်နီၤ ဒီး email တနီၤန့ၣ်နီၤ ဘၣ်ဃးဝဲဒၣ်လၢ တၢ်ဆှၢကျိၣ်ဆှၢစ့မ့ၢ်ဂ့ၤ ဘၣ်ဃးဝဲဒၣ်လၢ ခိၣ်နၢ်ဒိၣ်ထီသ့ၣ်တဖၣ် ဟးထီၣ်က့ၤလီၤတၢ် schedule မ့ၢ်ဂ့ၤနီၤ ဒ်န့ၣ်သ့ၣ်တဖၣ် အဃိသတးန့ၣ်နီၤ Joe Biden ဝဲအံၤန့ၣ် မ့ၢ်အဆါအီၣ်ဝဲဒၣ်တၢ်ခူသူၣ်သ့ၣ်တဖၣ်န့ၣ်ဧါနီၤ ဒီး Hunter Biden ဝဲအံၤန့ၣ်နီၤ အတမၤဝဲဒၣ်တၢ်ဖံးတၢ်မၤလၢအမံၤအိၣ်သးအိၣ်နီတမံၤဘၣ် ဘၣ်ဆၣ်ဒီးအဒိးန့ၢ်ဘၣ်ဒၣ်စ့အကကွဲၢ် 20 ဝဲအံၤန့ၣ် မ့ၢ်တၢ်ဘျးစဲဝဲဒၣ်ဒီးအပၢ်နီၤ လၢ Joe Biden ဒၣ်ဝဲနီၤ အတၢ်မၤစၢၤအီၤလၢ တၢ်မၤတၢ်ကဘျံးကဘျၣ်လၢတၢ်ဆါအီၣ်ဝဲဒၣ် ထံကီၢ်တၢ်ခူသူၣ်သ့ၣ်တဖၣ်မ့ၢ်ဂ့ၤန့ၣ်ဧါလီၤ. အဃိသတးန့ၣ် အိၣ်ဝဲဒၣ်ခံထံၣ်လီၤ. Joe Biden ဒၣ်ဝဲန့ၣ် အဝဲဒၣ်ဝဲန့ၣ် နုာ်လီၤဝဲဒၣ်တၢ်ဃုထၢလၢ 2024 တၢ်ဃုထၢကဒီးနီၤ ဒီးအဝဲမ့ၢ်တပာ်ဖျါဝဲဒၣ် email ဘၣ်န့ၣ် ဒ်အကဲဝဲဒၣ်ကီၢ်ခိၣ်တဂၤအသိးန့ၣ် တပာ်ဖျါဝဲဒၣ်ဘၣ်န့ၣ်သ့ ဘၣ်ဆၣ်ဒီး အမ့ၢ်တပာ်ဖျါဝဲဘၣ်ဒီး ပှၤကမျၢၢ်ဒီးပှၤကိးဂၤဒဲးန့ၣ် ကဆိကမိၣ်ဝဲဒၣ်လၢအဝဲပာ်ခူသူၣ်ဝဲဒၣ် တၢ်လၢအတကြၢးတဘၣ် တၢ်လၢအမၤဝဲနီၤ, တၢ်ကမူးကမၣ် တၢ်ဒဲးဘးနီၤ, တၢ်မူတၢ်ရၢ်စံးတၢ်န့ၣ်နီၤ, တၢ်လၢနဆါအီၣ်ဝဲဒၣ်ထံကီၢ်အတၢ်ခူသူၣ်န့ၣ်မ့ၢ်တၢ်မူတၢ်ရၢ်ဖးဒိၣ်တခါနီၤ. အဃိသတးန့ၣ် Joe Biden တဝဲန့ၣ် ဘၣ်သ့ၣ်သ့ၣ်န့ၣ် တၢ်က impeach ဝဲဒၣ်အီၤနီၤ, ကတုၤဝဲဒၣ်လၢတၢ်ကထုးလီၤဝဲဒၣ်အီၤနီၤ, impeach ဝဲဒၣ်အီၤသ့ဝဲဒၣ်န့ၣ်လီၤ. အဝဲန့ၣ်နီၤ မ့ၢ်ဝဲဒၣ် Joe Biden နီၤ ဒီးအဖိခွါတဝဲနီၤ အတၢ်သဘံၣ်သဘုၣ်ဘၣ်ဃးဝဲဒၣ်လၢ email လၢအသူဝဲဒၣ်လၢ fake names နီၤ, မံၤလၢအမ့ၢ်ဝဲဒၣ်အတူၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သုဆိကမိၣ်ဝဲဒၣ်ဒ်လဲၣ်နီၤ, သုဆိကမိၣ်ဝဲဒၣ် Joe Biden ဝဲအံၤန့ၣ် ဆါအီၣ်ဝဲဒၣ် ထံကီၢ်အတၢ်ခူသူၣ်ဧါနီၤ, ကွၢ်ဝဲဒၣ်လၢအဝဲအဖိခွါဒိးန့ၢ်ဝဲဒၣ်စ့အကကွဲၢ် 20 နီၤ, ဒီးတကးဒံးဘၣ်န့ၣ် တၢ်စံးဝဲဒၣ်လၢ Ukraine အပှၤလၢ corrupt နီၤ, စံးတၢ်န့ၣ်လၢအမၤတၢ်ကဘျံးကဘျၣ်တဂၤစ့ၢ်ကီး တဘျီခါန့ၣ်တဲဝဲဒၣ်နီၤ, တၢ်လၢ Hunter Biden နီၤ, စံးတၢ်န့ၣ် Joe Biden အဖိခွါဝဲအံၤန့ၣ် တဲဝဲဒၣ် အတၢ်အီပီဒိၣ်န့ၢ်ဒံးထွံၣ်ဒံး ဘၣ်ဆၣ်ဒီးနီၤ မၢအီၣ်ဝဲဒၣ်လၢအတၢ်ကဟ့ၣ်ဝဲဒၣ်တၢ်ခူသူၣ်မ့ၢ်ဂ့ၤဒီး ဟ့ၣ်ဝဲဒၣ်ကျိၣ်စ့ဒ်န့ၣ်နီၤ. အဃိသတးန့ၣ် လီၤဂာ်ဝဲဒၣ်လၢ ဖဲလၢ Joe Biden ကဲဝဲဒၣ်ကီၢ်ခိၣ်ခံဂၤတဂၤဆၢကတီၢ်န့ၣ်နီၤ မ့ၢ်အဝဲတဝဲန့ၣ် မၤတၢ်ကဘျံးကဘျၣ်ဒီးဆါအီၣ်ဝဲဒၣ် ထံကီၢ်တၢ်ခူသူၣ်သ့ၣ်တဖၣ်န့ၣ်ဧါနီၤ. ယဲတခီယအဲၣ်ဒိးသ့ၣ်ညါလီၤတံၢ်လီၤဆဲးဝဲဒၣ် email သ့ၣ်တဖၣ်နီၤ, တၢ်မနုၤသ့ၣ်တဖၣ်အဝဲကွဲးဝဲဒၣ်, ဒီးယဆိကမိၣ်ဝဲဒၣ်သပှၢ်တၢၢ်လၢအဝဲလံၣ်အီၣ်လီအီၣ်တၢ်လီၤ. ဘၣ်မနုၤဃိလဲၣ် အမ့ၢ်တလံၣ်အီၣ်လီအီၣ်တၢ်န့ၣ် အလီၢ်တအိၣ်လၢအဝဲကဘၣ်သူဝဲဒၣ် email လၢအတူၢ်သ့ၣ်တဖၣ်လၢအဖျၢၣ်လၢအဆံနီၤ, ဒီးဆှၢဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. ဘၣ်မနုၤဃိလဲၣ်နီၤ, အမ့ၢ်အဲၣ်ဒိးဝဲဒၣ်လၢ email လၢတဘၣ်ဃးဒီးတၢ်မၤဘၣ်, အဲၣ်ဒိးဆဲးကျၢဒ်ဟံၣ်ဖိဃီဖိနီၤ, မ့ၢ်ပာ်ဝဲဒၣ်တဖျၢၣ်န့ၣ် ပတတဲဘၣ်. ဘၣ်ဆၣ်ဒီးအတၢ်န့ၣ်အိၣ်ဝဲဒၣ် တဘျုးမံၤတဘျုးမျိုးန့ၣ်ဧါ, ဒီးလၢ email ပူၤတနီၤနီၤန့ၣ် တၢ်စံးဝဲဒၣ်လၢအဝဲတအဲၣ်ဒိးဝဲဒၣ်လၢ ပှၤကပာ်ဖျါဝဲဒၣ်လၢအဝဲဘၣ်ထွဲဝဲဒၣ်ဒီး အဝဲအဖိခွါ Hunter Biden အတၢ်ဖံးတၢ်မၤသ့ၣ်တဖၣ်ဘၣ်. ဘၣ်ဆၣ်ဒီးအဝဲဘၣ်ထွဲဝဲဒၣ် စံးတၢ်န့ၣ် အဝဲဆှၢဝဲဒၣ် email ဆှၢဝဲဒၣ်တၢ်ဂ့ၢ်တၢ်ကျိၤဒီးတဲဒၣ်လၢ တဘၣ်တဲပျးပှၤတဂ့ၤနီၤ. အဃိသတးန့ၣ်နီၤ တုၤမ့ၢ်လၢနမ့ၢ်တအဲၣ်ဒိးလၢပှၤသ့ၣ်ညါန့ၣ် မ့ၢ်ဝဲဒၣ် တၢ်လၢအတမံၤတတီလီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Joe Biden အဂ့ၢ်အကျိၤန့ၣ်လီၤ. ဒီး ဒီပုၢ်ဝဲၢ်ပကလဲၤဝဲဒၣ်လၢနီၤ live streaming ဆူညါတခါနီၤ, ဘၣ်ဃးဝဲဒၣ်လၢဟံၣ်ဖိဃီဖိတဒူၣ်တဝဲလၢ Colorado တဝဲန့ၣ် အဝဲသ့ၣ်အဲၣ်ဒိးလဲၤအိၣ်ဝဲဒၣ်လၢပှၢ်ပူၤနီၤ, အဝဲသ့ၣ်လီၤဘှံးလီၤတီၤဝဲဒၣ်လၢ အိၣ်ဝဲဒၣ်လၢခူပူၤဝ့ၢ်ပူၤနီၤ, တၢ်သဘံၣ်သဘုၣ်အါဒီး အဝဲသ့ၣ်လဲၤဝဲဒၣ်လၢပှၢ်ပူၤဘၣ်ဆၣ်ဒီး တၢ်ထံၣ်န့ၣ်လၢအဝဲသ့ၣ်သံဝဲဒၣ်ကိးဂၤဒဲး လၢကျဲဒ်လဲၣ်အဃိန့ၣ် အိၣ်ခိးဒိကနၣ်ဘၣ်တက့ၢ်နီၤ. ဒီပုၢ်ဝဲၢ်သုက့ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ ယ YouTube channel ဖီလာ် ဒီး follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ. ဒီးယအဲၣ်ဒိး ဒုးသ့ၣ်နီၣ်ဝဲ တၢ်ခဲအံၤန့ၣ် တဖျါထီၣ်ဒီး okay နီၤ, ခဲအံၤန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်သုတခါလၢဘၣ်ဃးဝဲဒၣ်လၢ Okay, never mind နီၤ. Okay ပထံၣ်လိာ်သးလၢ live stream ဆူညါတခါနီၤ. တၢ်ဘျုးကိးဂၤဒဲး ယွၤဆိၣ်ဂ့ၤသုနီၤ.